နၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ် ကိးဒံနီၢ်ဂၤဒဲးနီၤ, အဝဲ ဖဲမဟါ ဖဲမဟါပထံၣ်ဘၣ်လၢအဝဲဒၣ် Karen History နီၤ အဝဲ post လီၤဝဲဒၣ် ဘၣ်ဃးဒီးပယီၤသုးသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ လၢသုးက့နွံဒီးသုးက့ယဲၢ် တၢ်လီၢ်ခံတီၤ ဒီးတၢ်ကစီၣ်န့ၣ် ကွဲးဖျါဝဲတဲဝဲဒၣ်လၢပယီၤန့ၣ် ဟဲဆီတလဲကွံာ်ဝဲဒၣ်အဂံၢ်အဘါ ဟဲဆီတလဲကွံာ်အဂံၢ်ဘါတၢ်လီၢ် ယိၤသူတၢ်ကတိၤတဲဒၣ်လၢ สับเปลี่ยนกำลัง ခီပညီန့ၣ် လၢဟဲအိၣ်တ့ၢ်လံလၢတၢ်လီၢ်တၢ်ကျဲလၢအိၣ်တ့ၢ်ဝဲဒၣ်န့ၣ် ယံာ်လံ အဃိသတးဒီးန့ၣ် အလီၢ်လံၤက့ၤ အသီန့ၣ် ဟဲအိၣ်ထီၣ်ကဒါက့ၤဝဲဒၣ် ဟဲအိၣ်ကဒါက့ၤဒၣ်လၢအလီၢ်လံၤန့ၣ်အလီၢ် အဃိသတးဒီးအဝဲန့ၣ်ဒီး ဖဲအသုဝဲသ့ၣ်တဖၣ် စံၣ်ထီၣ်စံၣ်လီၤ အဆၢကတီၢ်ခါန့ၣ် ပှၤဒိန့ၢ်အသုဝဲသ့ၣ်တဖၣ် အတၢ်ဂီၤချုးန့ၣ်လီၤ. အဃိသတးဒီးန့ၣ် ပကလဲၤကွၢ်လၢ video တဘျီကဒီးနီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂီၤမူ လၢ ပပှၤသုးဖိသ့ၣ်တဖၣ်ဒိဝဲဒၣ်ချုးနီၤ. အဝဲအံၤန့ၣ် လီၤဂာ်ဘၣ်ယၤ လၢတၢ်လီၢ်န့ၣ် ကျီၢ်ကတံာ် ကျီၢ်ကတံာ်လၢ ပပှၤကညီဖီၣ်စုကဝဲၤ သ့ၣ်တဖၣ်အတၢ်လီၢ်တတီၤ အဝဲန့ၣ်ဒီး ဒိဝဲဒၣ်န့ၢ်ဖဲပယီၤသ့ၣ်တဖၣ်န့ၣ် ဆီတလဲကွံာ်အဂံၢ်ဘါဖဲသဝီပူၤလီၤ. ဖဲသဝီပူၤလီၤ ဟးလၢကျဲမုၢ်ခိၣ်နီၢ်ဆိလီၤ. ဟးဝဲဒၣ်လၢကျဲမုၢ်ခိၣ်ဒီး ပှၤဒိတၢ်ဂီၤန့ၣ် ပှၤကညီသုးလီၤ. ပှၤကညီသုးဒိတၢ်ဂီၤ ဒီးပကထံၣ်ဘၣ်လၢ အဝဲတၢ်ဂီၤလၢန့ၣ်န့ၣ် လၢကးလီၢ်ခံဖဲမုၢ်ကၢၤန့ၣ် အဝဲန့ၣ်စီၤဘးအူကၠံအဂီၤ ဒီးအတၢ်ကတိၤလွံၢ်ထံၣ်အိၣ်ကျးလီၤအသး ဖျါဖျါရှဲရှဲကလးလီၤ ပျီပျီကလးလီၤ. တအိၣ်ဘံၣ်တအိၣ်ဘၢလၢတၢ်ကဆူးလၢတၢ်ကတ့ဘၣ်. ပယီၤသ့ၣ်တဖၣ်န့ၣ် ဟးထီၣ်ဟးလီၤဝဲဒၣ်န့ၣ်ဒီး ထံၣ်ဝဲဒၣ်ပှဲၤမဲာ်ချံပူၤလီၤ. ဘၣ်ဆၣ်နာ်က့ၤဒီး ခီဖျိလၢပှၤကညီတၢ်လီၢ်န့ၣ် ယဆိကမိၣ်သးဒီး မၤဝဲဒၣ်တသ့မၤဝဲဒၣ်တဘူၣ်ဘၣ်. ဒီးအဟးမ့ၢ်ကိးပထံၣ်ဟးယီၤတၢ်န့ၣ်ဒုး ကမ့ၢ်ကျိလီၤ ယဆိကမိၣ်န့ၣ် တမ့ၢ်တၢ်နီတမံၤဘၣ်. အဃိသတးဒီးန့ၣ်ဒီး တနီၤနီၤန့ၣ်ဒီး သံကွၢ်ဝဲဒၣ် တၢ်သံကွၢ်အိၣ်ထီၣ် တဲဝဲဒၣ်ဒီး ပယီၤသ့ၣ်တဖၣ်ဒီး ယဲၢ်ယီၤလၢပှၤကညီအတၢ်လီၢ်တၢ်ကျဲ ဒီးကျိဒီးဝၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် ဘၣ်မနုၤဃိသတးလဲၣ်. တၢ်ယူးယီၣ်ပာ်ကဲလီၤသးတအိၣ်ဘၣ် တကးဒံးဘၣ် ဘၣ်မနုၤအဃိသတးလဲၣ် လၢပဝဲဒၣ်သ့ၣ်တဖၣ် ပတမၤတံာ်တာ်အသုဝဲသ့ၣ်တဖၣ်ဘၣ်လဲၣ်. တၢ်ဂ့ၢ်တၢ်ကျိၤန့ၣ် လီၤဂာ်ဘၣ်ယၤမၤသးဒ်အံၤ, မၤသးဒ်အံၤခီဖျိလၢ တၢ်လီၢ်လၢပယီၤဟးထီၣ်ဟးလီၤဝဲသ့ၣ်တဖၣ်န့ၣ် လီၤဂာ်ဘၣ်ယၤလၢ မ့ၢ်တၢ်လီၢ်လၢဘၣ်တၢ်ပာ်ပနီၣ်ဃာ်အီၤ လၢဟးထီၣ်ဟးလီၤသ့ အဃိသတးန့ၣ်ဒီး ပှၤမၤကီမၤခဲအီၤတအိၣ်က့ဘၣ်. ဖျါဘၣ်ယၤဒ်န့ၣ်မး, အဃိသတးဒီးန့ၣ် မ့ၢ်တမ့ၢ်ခါဒီး ပတဲတဘၣ်ဘၣ်, ဘၣ်ဆၣ်န့ၣ်ဒီးသီၣ်ဒ်န့ၣ်, ဒီးပမ့ၢ်ဘၣ်ထိၣ်သတြီၤကဒါက့ၤ ပပှၤကလုာ်သ့ၣ်တဖၣ်မ့ၢ်လဲၤလၢပယီၤအတၢ်လီၢ်, လီၤဆီဒၣ်တၢ်လၢပယီၤအဂ့ၤ ဒ်သိးဒီးပယီၤအဟဲခဲခါအံၤန့ၣ် လၢပှၤကညီအဂ့ၤန့ၣ် ပှၤကညီတမၤဝဲတၢ်နီတမံၤဘၣ်. ပှၤကညီတမၤတၢ်နီတမံၤဘၣ်, ဘၣ်ဆၣ်နာ်က့ၤ ဒ်တၢ်အဒိတၢ်လီၤ. ပှၤကညီမ့ၢ်လဲၤကဒါလၢပယီၤအဂ့ၤန့ၣ် ယဆိကမိၣ်သးတညီဘၣ်, ပှၤကဖီၣ်ပှၤလီၤတံၢ်လီၤ, အစှၤကတၢၢ်ပကဘၣ်ပာ်လီၤပတၢ်စုကဝဲၤလီၤ. ဒီးတၢ်ဂီၤဝဲအံၤန့ၣ်ဒီး လၢအဝဲသုးက့ယဲၢ်တခီနီၤ ပယီၤဆှၢထီၣ်ဝဲဒၣ်တၢ်အီၣ်တၢ်အီသ့ၣ်တဖၣ်န့ၣ်လၢချံ ဆှၢထီၣ်ဝဲဒၣ်လၢချံဒ်သိးဒီးအဝဲယတဲမကၢၤန့ၣ်လီၤ. Karen History ပာ်ဖျါထီၣ်ဝဲဒၣ်လံ. အဃိသတးဒီးန့ၣ်ဒီး ယဆိကမိၣ်သးလၢပယီၤတၢ်ဟူးတၢ်ဂဲၤတခါအံၤန့ၣ် မ့ၢ်အဆှၢထီၣ်ဆီတလဲအသုးတကးဒံးဘၣ်န့ၣ် ဆှၢထီၣ်ဃုာ်စ့ၢ်ကီးဒီးတၢ်အီၣ်တၢ်အီ, ပကဘၣ်ကွၢ်ဒံး အသုဝဲသ့ၣ်တဖၣ်န့ၣ် မ့ၢ်အတၢ်တီအိၣ်ဒ်လဲၣ်, ခဲကီးတၢ်ကယီၤထီၣ်တၢ်ယီၤထီၣ်တယံာ်ဘၣ်ဒီးတၢ်ကစူၤလီၤလီၤ. အဃိသတးဒီးန့ၣ် ပဘၣ်ကွၢ်ကဒါက့ၤ ပယီၤသ့ၣ်တဖၣ်န့ၣ် မ့ၢ်ကမၤဝဲဒၣ်ဒ်လဲၣ် ကဖီၣ်ဝဲဒၣ်ဒ်လဲၣ်. အဃိသတးဒီး ပဝဲဒၣ်ပကွၢ်နာ်က့န့ၣ် ဆိကမိၣ်သးလၢပမ့ၢ်ခ့မံတပဲာ်တသ့ဘၣ်, ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ပယီၤန့ၣ်ဒ်ဆိကမိၣ်သး အတမံခ့ဘၣ်, အကကွၢ်ပခီၣ်ခါမးမးကဲလီၤ. အဃိသတးဒီးပဝဲဒၣ်နာ်က့န့ၣ် မ်ပသုတမံခ့တဂ့ၤ, တနံၤညါဒီးကတိၤဘၣ်ယိၣ်ပှဲၤအံၤလီၤ. တၢ်ဘျုးလီၤ.